အတကလုာ် အစီၤပၤဖိန့ၣ်ကွၢ်အဖိမုၣ်ဃ့, အဃိန့ၣ်ဒီး ဟဲဝဲဒ်သိးကဟဲဃ့အဖိမုၣ်ကဟဲရ့, အဝဲသ့ၣ်ခီန့ၣ်မၤတၢ်အၢ ပှၤတဒူၣ်န့ၣ် စးန့ၣ် အပတီၢ်တုၤထီၣ်ပှၤဘၣ်. နာ်က့န့ၣ် ခီဖျိလၢပှၤအဂံၢ်ဆူၣ်ဒီးအီၤ, အဃိန့ၣ်န့ၣ် တူၢ်လိာ်ဝဲ, တူၢ်လိာ်န့ၣ် တုၤလၢပှၤစီၤပၤဖိန့ၣ် ဟဲဝံၤက့ၤဘျီခီန့ၣ် ပှၤန့ၣ်ဟ့ၣ်နုာ်ဖိ, ပှၤတဂၤန့ၣ် စီၤပၤဖိတဂၤဟဲဆ့န့ၣ် အလီၢ်တဲတကဆှီဘၣ်, ဒ်အဝဲသ့ၣ်တၢ်နာ်သ့ကဆှီဝဲမ့ၢ် ကျီနုာ်ထံ စးန့ၣ်အမျိုး ရုပ်အမျိုးညံ့နီၤ, အဃိန့ၣ် အတူၢ်ကီၢ်တဒ်သိးဘၣ်အဃိန့ၣ် တကဆှီဘၣ်သ့, တုၤလၢန့ၣ် စီၤပၤဖိတဂၤနၢ်ဟူဒီးသးပှံၤဒီး ခီထီၣ်သုးခီထီၣ်သုးဟဲဒုးအီၤ, တုၤလၢဒုးဝဲဒၣ်အဝဲဂံၢ်စၢ်အဃိန့ၣ် ဒုးတူၢ်ဝဲတပှဲၤလၢဟးခီထီၣ်ဝဲဆူကီၢ်လါန့ၣ်, ဖဲန့ၣ်န့ၣ် တုၤဝဲလၢပှၤကညီခူဝ့ၢ် ဖုဃဲဝါပှၤဆိတၢ်လၢပှၤသူၣ်ထီၣ်ဝ့ၢ်တုၤကီၢ်န့ၣ်, ဖဲန့ၣ်န့ၣ် အဝဲသ့ၣ်ပှၤကညီမၤကလုာ်အီၣ် တုၤလၢပှၤဟဲဒီးသုးဒီးသုးလၢတိၢ်ဆၢတန့ၢ်လၢ ဘၣ်စံၣ်န့ၣ်, အဃိန့ၣ်တုၤကီၢ်န့ၣ် လီၤဝဲလၢကီၢ်လီၤသူအပယၤတၢ်စီၤပၤစုပူၤ, ဒီးဖဲန့ၣ် အဝဲသ့ၣ်သူၣ်ထီၣ်ထီသူၣ်ထီၣ်ဝံၤအဃိန့ၣ် ပယီၤန့ၣ် အတၢ်ဆိၣ်တဲဝဲဒၣ် ပယီၤအဘီမုၢ်တကီ, အစီၤပၤန့ၣ် အပယၤတၢ်အဃိန့ၣ် ကီၢ်လၤဖိ, နာ်က့ပမ့ၢ်ကွၢ်လၢပဒိၣ်ထီၣ်လၢက history န့ၣ် အဝဲတတဲဝဲလၢပယီၤန့ၣ် ဟဲလၢ India လၢအပယၤတၢ်လၢၤဘၣ်. ပယီၤန့ၣ် အဲၣ်ဒ်သိးပှၤကညီအပှၤပူအပှၤဘှဲအပျူၤ အဝဲသဲးဒီးကါညါဒီး မူကိလီၤမၤဝဲဒၣ်ဒ်န့ၣ်, ဒ်လဲၣ်ဒ်လဲၣ်တၢ်န့ၣ် ပဟဲသူၣ်လီၤပသး, ဟဲသူၣ်လီၤပသးနာ်က့န့ၣ် ဒ်သိးပတဲမ့ၢ်ကန့ၣ်လီၤ. ပပှၤကညီန့ၣ် မၤကလုာ်အီၣ်ကစု, တၢ်ကူၣ်ဘၣ်ကူၣ်သ့န့ၣ်လၢအကျိၤအကျဲန့ၣ် အိၣ်ကစီဒီ, တၢ်ဃူတၢ်ဖိးန့ၣ်လၢအကျိၤအကျဲန့ၣ် အိၣ်ကစီဒီ, နာ်က့န့ၣ် pressure တၢ်ဆီၣ်တနံၤမ့ၢ်ဟဲတမံၤမံၤန့ၣ် သးလၢကထိၣ်ဃူထိၣ်ဖိးကွၢ်ဆၢၣ်မဲာ် ဆူၣ်ဆူၣ်ကိၢ်ကိၢ်တအိၣ်ဘၣ်န့ၣ်, မ့ၢ်ဆူၣ်တၢ်သုးလီၤ. ဖဲန့ၣ်ခီထံလဲၤကီၢ်လဲၤဧါ, ဟီၣ်ခိၣ်သီဒီး အသုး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 ဘျီန့ၣ် ယံာ်ယံာ်လီၤ တၢ်လီၢ်တၢ်ကျဲဒူသဝီခူဝ့ၢ်ကဲထီၣ်က့ၤပှၤတၢ်ခဲလၢာ်, အဃိန့ၣ် ပယီၤတၢ်ကတိၤဖိအိၣ် ကယံၤအိၣ် ဆီယိာ်ဆီယၤ, ပှၤကညီကလုာ်မ့ၢ်ဒိၣ်မ့ၢ်ပှၢ်န့ၣ် လၢထံခုကွၢ်စိ, လၢသ့ၣ်ခံကွၢ်စိလီၤ, လၢကစၢၢ်ကလိလီၤ, လၢတလီၢ်လၢအမုာ်အပၢၤလၢတၢ်သူၣ်တၢ်ပျၢ်အီၤကညးဂ့ၤ မံၤကိတိာ်လၢအကျါ ကဲထီၣ်က့ၤပှၤခဲ အဃိန့ၣ်န့ၣ် မ့ၢ်တဲန့ၣ် မိၢ်ပၢ်ဖံဖုလၢညါခီလၢအစိၤအဃၣ်ဒၣ်ဝဲဒီးမူဝဲဒ်ဒီးမၤသုးဝဲတဆီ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 , တုၤလၢယဲယစိၤဒၣ်လဲာ်န့ၣ် ပကီၢ်ညီန့ၣ် Delta ပျ့ၤလီၤကျိ, ပျ့ၤလီၤအထးဝဲန့ၣ်န့ၣ်, အဝဲန့ၣ်လၢကီၢ်အဲကလံး ဒုးက့ၤတၢ်ခံဘျီတဘျီပှၤ အီတ့ၢ်မၤန့ၢ်တၢ်ဝံၤန့ၣ်, ပပှၤကညီလၢအဒုးတၢ်လၢအဲကလံးအသုးမုၢ်သံၣ်ဘိစ့ၢ်ပာ်ဖှိၣ်ထီၣ်သး တၢ်တၢတမံၤန့ၣ် ဃ့ဝဲဒၣ်လၢ တၢ်ကပာ်ပနီၣ်န့ၢ်အကီၢ်လၢ ပှၤကညီဒီတကလုာ်န့ၣ်အဂီၢ်, တၢ်ခံပတီၢ်တပတီၢ်န့ၣ် တၢ်ကပာ်န့ၢ်ဟီၣ်ကဝီၤတကဝီၤလၢ ပှၤကညီကလုာ်ကဖံးအီၣ်မၤအီၣ်, ဘၣ်မနုၤလဲၣ်ညီနုၢ် ပတတဲလၢၤဘၣ်မး တၢ်ဆီၣ်တံၢ်မၤနၢၤတၢ်ဆါအဃိန့ၣ်, ဘၣ်ဆၣ်ဒီးမ့ၢ်ဘၣ်ဝဲလၢထံလၢကီၢ်ခီဒီးပှၤကလုာ်ခိၣ်နၢ်ဂဲၤဖျုးလီၤ. နာ်က့ဒီးမ့ၢ်ဘၣ်တဲန့ၣ် ထံကီၢ်တဘ့ၣ်န့ၣ် ပဟ့ၣ်တၢ်သဘျ့သ့ဒၣ်လၢ ကီၢ်ဒီတကီၢ်အခၢၣ်စး ဒီးဖဲန့ၣ်ခါ ပယီၤအီၣ်ဆၣ်ကီးဒီး အဝဲအခိၣ်နူာ်လဲၣ် အဝဲတရံးစံယိယက အဝဲဒၣ်ကစၢၢ်ခိၣ်ကလိကျါ ယိၤအဆီကဆဲးလၢဆီပျီဒီး အဃိန့ၣ် ပှၤဆဲးလီၤပှၤမံၤခဲလၢာ်လီၤ. အဃိတုၤလၢခံန့ၣ် ပပှၤကညီဃုထၢတၢ်ဂဲၤပခိၣ်ပနၢ် ဒ်န့ၣ်လီၤ တၢ်ကွဲးနီၤ ဖုဘီအူကၠံ ဖုပီၢ်ရီသးဒ့ၣ် ပကိးလၢစကီၢ်သူခိၣ် ဖုပီၢ်ရီဖိဆံး ပှၤကညီန့ၣ် အဖိလၢအဲကလံးလၢပၢ်န့ၣ် လီၤလဲၤလဲၤလီၤ ကလီၤသ့ၣ်ညါလၢညါလံၤလီၤ အဝဲသ့ၣ်လဲၤဃ့တၢ် အဝဲသ့ၣ်တဲဒၣ်အီၤ လၢ procedure အဖီခိၣ်န့ၣ် ထဲသုတဒူၣ်ဖိပဟ့ၣ်သုတပၢဘၣ်. ပဟ့ၣ်လီၤလၢဖဆးပလးဝံၤလံ, ဖါတံၢ်အဒိၣ်ကတၢၢ်လၢကီၢ်ဒဲး က့ၤဃ့လၢန့ၣ်, ဒီးနဟဲက့ၤဃ့လၢခါဒီး အီၣ်ဆၣ်သံဝဲဒီး အူနွံန့ၣ်ထီၣ်အီၣ်ဆၣ်အလီၢ်န့ၣ်, တဲဝဲ, စုမုၢ်ဒိၣ်တဘုဒု, တလဲၤမၤမၤမၤပ့ၤအူဒိၣ်က့ၤတၢ်ဒီး, တၢ်ရၢ 46 တဲဝဲတုၤလၢပခိၣ်ဝါအံၤန့ၣ်, တၢ်လၢယအိၣ်ဖျဲၣ်သီသီန့ၣ် သုမၤဘၣ်ဘၣ်. နာ်က့န့ၣ် တၢ်လၢယက့ၤကဒါက့ၤ မူခိၣ်ယွၤအမူခိၣ် ဟ့ၣ်လီၤလၢပှၤတၢ်လၢယရၢတဲယယၢန့ၣ်, လၢညါလံ ကစၢ်ယွၤန့ၣ်ဟ့ၣ်လီၤဘၣ်တၢ်ခီ, ဘၣ်ဆၣ်ဒီး တစိၤတစိၤန့ၣ်ဒီး တၢ်အိၣ်သးဖီခိၣ် ပၢၤဃာ်ပၢၤဃာ်တဘၣ်ဒံးဘၣ်. အဃိန့ၣ်န့ၣ် မ့ၢ်ဘၣ်တဲန့ၣ်ခံဒီး မိၢ်ပၢ်ဖံဖုပတဲဝဲလၢဖုဘၣ်အူကၠံဒီး ပှၤဆၢတခီန့ၣ် လဲၤဖုထီၣ်လၢ ကီၢ်အဲကလံးပၢ်န့ၣ်လီၤ. ဒီးဖုစီၤစံၣ်ဖိ ဟဲကဲပှၤအပျဲၢ်လီၤလၢ အဝဲ US န့ၣ် MT Doctor Medicine ဒ်န့ၣ်အသိးန့ၣ် အဝဲဖု သံပျၢ် Thestin သံပျၢ် အဝဲ master degree လၢအဝဲ art ကပၤန့ၣ် ပှၤကီၢ်ပယီၤဒီတကီၢ်ညါပှၤလၢဟဲဖျိထီၣ်မနုၤ master အဆိကတၢၢ်န့ၣ် ဖုသံပျၢ် ဒီးဒ်န့ၣ် doctor လၢန့ၣ်လၢဖု စီၤစံၣ်ဖိအမဲာ်ညါန့ၣ် အိၣ်တၢ်လၢနီၢ်ပှၤခရံာ်ဖိတဂၤ အမံၤလၢ စ စီလူးလီၤမး, ကွၢ်လၢစီလူးလၢပယီၤကီၢ်, သ့ၣ်ညါထွဲလံ. အဝဲန့ၣ်အဝဲသ့ၣ်ဒီးကူၣ်ဘၣ်ကူၣ်သ့ဒီးမၤလိဘၣ်တၢ်အဒိၣ်အထီခီန့ၣ် ဆီလီၤက့ၤဝဲ, ဒ်သိးကီၢ်လၢပှၤကစၢ်ယွၤဟ့ၣ်လီၤပှၤကညီန့ၣ် ပှၤကညီန့ၣ်ဘၣ်ဝဲ. နာ်က့ဒီးပတဲလၢဖုလီၤ တုၤခဲအံၤန့ၣ်တန့ၢ်ဘၣ်ဘၣ်. အဃိန့ၣ်ယဲလၢယကျိာ်တၢ်ယဲ ယဆၢယကျိာ်တၢ်အိၣ်လီၤ တၢ်ယဂဲၤလိာ်လၢပှၤကျါ 37 နံၣ်ညါယဲဒီး ပစိၤအံၤဒုး ဘၣ်ဒီးတန့ၢ်ဒံးဘၣ်. ဘၣ်မနုၤလဲၣ် ယဆၢထၢၣ်ဃုာ်လၢခိၣ်နၢ်အကျါဒီး ပှၤပာ်ယၤဒ်သိး ပှၤတဂၤက့ၤ ယဲယသ့ၣ်ညါလီၤသးမကျိာ်ဘူးလီၤ. ဒီးတၢ်လၢယသ့ၣ်ညါန့ၣ် မ့ၢ်အပိာ်ဝဲန့ၣ် အီၣ်တအိၣ်ဒံးဘၣ်. တၢ်လိၣ် အဃိန့ၣ် ကစၢ်ယွၤအိးထီၣ်ကျဲ လၢညါယဟ့ၣ်ကူၣ်ပှၤဘၣ်ဃးဒီးပှၤကဆှၢပှၤဖိလၢတၢ်မၤလိမ့ၢ်ဒီးမနုၤဂၤကီၢ်ချၢ ပှၤတအိးထီၣ်ပှၤနာ်ဘၣ်. ယတဲန့ၣ် ယတဲ အဝဲပိာ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဆံးဆံး နီၢ်ဆံးလၢအဝဲသူၣ်စၢ်သးဘီၣ်တဆၢ တဘၣ်မ့ၢ်လၢနဆၢဖိ တဘၣ်ဆၢလၢယဖိဘၣ်, ပတဆၢလၢ family ဘၣ်, ပဘၣ်ဆၢလၢ organization လၢကဖျိထီၣ်ကဟဲက့ၤမၤတၢ်. မ့ၢ်ဝဲလၢနၤဆၢနၤဖိယၤဆၢယၤဖိလဲၤအိၣ်လၢဘီကီၢ် နၤဒၢးမိၢ်တကါတဝံၤဒီး သူၣ်သိးစ့တကလးခံကလး နထံၣ်နပၢ်ယၤန့ၣ် က့ၤလီၤနသူသ့ပှဲၤဂၤလဲၣ် အဝဲယတဲဘူၣ် အဃိန့ၣ် ကစၢ်ယွၤထံၣ်ဝဲပှၤကညီဒုး တသ့ဘၣ်. လၢတသ့ဘၣ်အဃိန့ၣ် တၢ်တသ့န့ၣ် ကစၢ်ယွၤမၤတုၤလၢသ့, ပ ID တအိၣ်ဘၣ်. ပက apply ဒီး passport, န ID တအိၣ် နကျဲတီၢ်လီၤမတၤလဲၣ် ပယီၤတဘၣ်ဃုာ်နၤ, ပယီၤတဲနၤသီညါဒူၣ် နလဲၤအိၣ်ဒၣ်ကဖီၣ်နၤ ဒ်န့ၣ်အသိးန့ၣ်လၢကၠီၣ်ကဒီးလဲၣ် နစ့တအိၣ် လၢနကမၤဘၣ်ပဆါဆိမ့ၢ်ဂ့ၤ နကတီၢ် passport မ့ၢ်ဂ့ၤ, တုၤလၢနတၢ်တဖၣ်တအိၣ်ဒီး visa နကျဲခီတဘ့ၣ် နကျဲဖျါ visa လၢ embassy ဖဲလဲၣ် နီတစဲး ကျဲတအိၣ်နီတမံၤဘၣ်. ပှၤကညီမၤတသ့ဘၣ်. ယသကိးတနီၤဒီးယသ့ၣ်ညါခီဖျိလၢ ကီၢ်ချၢတၢ်ကရၢကရိဟံၣ်မၤစၢၤဝဲသ့ၣ်ကျိၣ်ဖိစ့ဖိန့ၣ် ကလဲၤဘၣ်ဝဲန့ၣ် အဝဲသ့ၣ်လဲၤဒိဝဲပယီၤ ID လၢတၢ်နၢ်ပၢၢ်ပူၤ လၢ embassy, Korea embassy, US embassy လဲၤဝဲ နပှၤတတူၢ်လိာ်ဘၣ်. ဘၣ်မနုၤလဲၣ်န့ၣ် ပှၤသ့ၣ်ညါပာ်စၢၤလၢ ပယီၤတပျဲဘၣ် ပှၤကလုာ်ဒူၣ် တၢ်တီၢ်ထီၣ်ကျဲလီၤ. နာ်က့န့ၣ် ပမူတပၢၢ် ပတဆိကမိၣ် ပတမံမီၢ်ဘၣ် လၢကစၢ်ယွၤကျဲန့ၣ် တမ့ၢ်လၢပဖိဘၣ် လၢပှၤနီၢ်ကစၢ် တမ့ၢ်ထဲပှၤကဟဲမၤလိတၢ်တဂၤတဂၤဘၣ် လၢပှၤကဟဲဆူၣ်လီၤခိၣ်မၤဝဲအီၣ်မ့ၤ စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ မၤကစၢ်ယွၤတၢ်ဃုကတီၢ် ဆီထီၣ်ပဖိတဖၣ် လၢတၢ်အိၣ်ဆူၣ်အိၣ်ချ့ဧါ လၢတၢ်ကူၣ်ဘၣ်ကူၣ်သ့ဧါ လၢတၢ်စူၢ်ထူနာ်ယွၤ ခါဆူညါကကဲထီၣ် ပှၤကလုာ်အခိၣ်နၢ် ကစၢ်ယွၤအိးထီၣ်ကျဲခီဖျိလၢ UN ဒီး third country တဖၣ်တၢ်ရဲၣ်တၢ်ကျဲၤ ပှၤလဲၤအိၣ်ပှၤ ပှၤလဲၤကျဲၤန့ၣ်ဘၣ်ခဲလၢာ် ပတဘၣ်တီၢ်လီၤသးနီတမံၤဘၣ်. ဟီၣ်ခိၣ်ဒီဘ့ၣ်တၢ်ဒ်န့ၣ် ပှၤတမၤတၢ်တမၤတၢ်နီတဂၤဘၣ်. အဃိန့ၣ် ပဟဲအိၣ်ဖဲန့ၣ် မ့ၢ်ဘၣ်တဲန့ၣ် ပှၤအါဒံအါဂၤ ပှၤကမၢကမၣ်မး ပဖိပလံၤလၢမၤတၢ်လၢတၢ်မၤလီၤအဲၣ်ဒီး ညီနုၢ် ပှၤပဲဘၣ်သံကွၢ် သုဟဲလၢကျဲဒ်လဲၣ် ဒ်တၢ် legally မနုၤ legally ကးဝဲလဲၣ် တဘၣ်တဲလၢ Great Karen လၢ citizen မ့ၢ်အိၣ်ဒီဒူၣ်ဒီး ကစၢ်ယွၤတၢ်မၤ အဃိန့ၣ်န့ၣ် ပတကျၢၤဘၣ်ကျိာ်ဘၣ်တၢ်တဲပျံၤတဲဖုးဘၣ် အါနာ်က့န့ၣ် ပလၢအရူၢ်ရူၢ် ပအိၣ်မၤရူၢ်ဒီး ပဖိန့ၣ် အိၣ်ထီၣ်ဝဲဒၣ် မၤလိမၤဒိးဝဲဒၣ်တဆီတဆီ အဃိန့ၣ် တၢ်အမိၢ်ပှၢ်လၢတချုးယဟဲန့ၣ် တံၤသကိးလၢဟဲတုၤဆိ ပသ့ၣ်ညါညီနုၢ်လၢဖုသရၣ်သးဂ့ၤ အဝဲအညါပှၢ်န့ၣ်ယါ နာ်က့လၢတၢ်အိၣ်ဖှိၣ်တဖၣ်ဒီး အဝဲမ့ၢ်ပှၤလၢယဆီထီၣ်အသးတဂၤ အဝဲဟဲတုၤဝဲအဆိကတၢၢ်ဒီးဂဲၤလိာ်ဝဲလၢ တၢ်အိၣ်ဖှိၣ်အဂီၢ်လီၤ. အဝဲကိးယၤဖိဖုဘၣ်မၤဒ်လဲၣ် ယတဲတလိၣ်မၤလီၤဆီဘၣ်. ပမ့ၢ်ယွၤအပှၤဃုထၢဖိ ပဘၣ်မၤယွၤအတၢ်မၤ တၢတခါ organize ထီၣ်တၢ်အိၣ်ဖှိၣ် ခံခါတခါ ဒ်သိးတၢ်စူၢ်တၢ်နာ်သုတလီၤမၢ်တဂ့ၤန့ၣ် တၢ်အိၣ်ဖှိၣ်တဖၣ် တၢ်အိၣ်ဖှိၣ်သရၣ်တဖၣ်ဟံးမူဒါ သၢခါတခါ လၢပဖိပလံၤတဖၣ် ဘၣ်ဃးဒီးပှၤကလုာ်အကျိၤအကျဲပလံၤပလဲၣ်သုတလီၤမၢ်တဂ့ၤန့ၣ် တၢ်အိၣ်ဖှိၣ်ဟံးမူဒါ အမဲရကၤထံဒုးကီၢ်လဲၣ်အစ့အိၣ်ဖဲလဲၣ်တသ့ဒီး အမၤဝဲတအိၣ်ထီၣ်ဘၣ်. ကသိၣ်လိစၢ်တဖၣ်ကညီကျိာ်န့ၣ် အဝဲသ့ၣ် အပာ်ပနီၣ်ဝဲလၢယသ့ၣ်ညါန့ၣ်မး state တဘ့ၣ်တဘ့ၣ်န့ၣ် အ president မ့ၢ်အိၣ်န့ၣ် အဝဲသ့ၣ် ပျဲဝဲဒီး ဆီၣ်ထွဲဝဲလၢ ပှၤသိၣ်လိပှၤကညီကီၢ်ကဒီး နာ်က့ဖဲပ president တဂၤန့ၣ် ပခွဲးပယၤတအိၣ် အဝဲန့ၣ်အမိၢ်ပဘၣ်မၤလီၤ. ပဘၣ်မၤန့ၣ် ဟဲတုၤနဘၣ်လၢဟ့ၣ်လၢဆၢလၢ နဘၣ်စးလီၤဆူနမုၢ်နံၤမိၢ်ပၢ် နနံၤဝဲလဲၣ် တၢ်အိၣ်ဖှိၣ်ဟံးမူဒါ အဃိန့ၣ်မ့ၢ်ဘၣ်တဲန့ၣ်န့ၣ် လၢပတၢ်ဟ့ၣ်ကူၣ်ဟ့ၣ်ဖးအဂီၢ်အဃိန့ၣ်ဒီး ဖဲပ KBC USA အိၣ်ထီၣ်ဝံၤအလီၢ်ခံန့ၣ်ဒီး ဒ်ယညီနုၢ်စးထီၣ်လၢစးထီၣ်သီတၢ်လၢ ခးတၢ် Christian Education အိၣ်ဘှံးတၢ်မၤလိကညီ တုၤလၢဆီလီၤလဲၤထီၣ်လဲၤထီၣ် ယဘၣ်တဲဘၣ်နခီဖျိလၢပဆဲးကျိးက့ၤဒီးလၢပှၤကညီဘျၢထံခရံာ်သရၣ်သမါတဖၣ်နုာ်လီၤဟဲဟးထီၣ်တၢ်ဟ့ၣ်ကူၣ်ဟ့ၣ်ဖး ပဆီထီၣ်ဘၣ်က့ၤဝဲဒၣ် ဘၣ်ဃးဒီး ပတဲလၢ literature ဒီးပတဲ agriculture တမ့ၢ်ဘၣ် ဘၣ်ဃးဒီးလံာ်လဲၢ်လၢတၢ်ဆဲးတၢ်လၤတၢ်ဖံးတၢ်မၤလၢ မၤခဲအံၤန့ၣ် ပမ့ၢ်ကွၢ်လဲၣ်န့ၣ် ဒ်အဝဲသ့ၣ်တၢ်အုၣ်က့ၤခီၣ်က့ၤန့ၣ် ပကွၢ်လိဒ်သိး ခိၣ်ရှဲတၢ်ဆီလီၤအသး နာ်က့န့ၣ် ပှၤတီခိၣ်ရိၣ်မဲတဖၣ်န့ၣ်တဲဝဲန့ၣ် ဆီလီၤကယီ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  အပြဿနာ တၢ်တခါ ပှၤကညီဘျၢထံခွ့ကၠီဆီလီၤသးအနံၣ် 200 ဘျဲၣ်လံ တုၤလၢကထီၣ်ဘးကယီၤ ဝဲပကၠီလီၤသးအခါဖဲန့ၣ် အနံၣ် 10 မးတအိၣ်လံဒီး အဃိန့ၣ်န့ၣ် ပတၢ်န့ၣ် ပခးကီၢ်ချ့ချ့ဒ်ဒီးပလူၤတၢ်မၤတဝး တၢ်ခံခါတခါ ပှၤလၢကဟံးမူဟံးဒီး educated ပှၤလၢတီခိၣ်ရိၣ်မဲတၢ်လၢ department တခါတခါ branch တခါတခါ တၢ်ဒ်သိးယၤအိၣ်ဒီးယ guide advice လီၤ ယဟံးမူဒီးဘၣ်ယမၤတထီၣ်ဘၣ် ဒ်သိးယဂံၢ်ဘါဆၢကီၢ်ယမၤတန့ၢ် အဃိန့ၣ်န့ၣ် ပသန့ၤပသးလၢပှၤကညီဘျၢထံခွ့ဆၢ တၢ်တသ့ဖဲသ့န့ၣ် ဒ်သိးအဝဲသ့ၣ် ခ့ကွံာ်ဘၣ်စုန့ၣ် ကျဲပှၤန့ၣ် တဆီလီၤပ KBC USA အဝဲကျိၤတဆီတဆီတဆီ ဒီးမ့ၢ်ဘၣ်တဲန့ၣ်န့ၣ် အါတက့ၢ် ပကရၢမိၢ်ပှၢ်ကီၢ် တၢ်အိၣ်ဖှိၣ်သရၣ် ပှၤတီခိၣ်ရိၣ်မဲအနီၣ်ဂံၢ်ဒုဒီး အါကတၢၢ် ပှၤလၢဟဲလၢထံဆၢကီၢ်ဆၢအဖျိထီၣ်ဒီးလၢပ ဒဲကီၢ်လံၣ်ဆၢကၠိ ဒဲကဝီၤကၠိတဖၣ်လၢပှၤကညီကျိာ်ကလီၤဝါကျိာ် နာ်က့ဒီးပထံၣ်ဘၣ်လၢအကျါန့ၣ် ပှၤလၢအိၣ်လၢ key position ဒ်သိးပ doctor တနီၤ ပ general secretary တနီၤ မ့ၢ်ပှၤလၢအဖျိထီၣ်လၢကလီၤဝါလံာ်စီဆှံကၠိ သိၣ်လိတ့ၢ်လၢကလီၤဝါလံာ်စီဆှံကၠိ အဒိအဘူးကတၢၢ် ခဲအံၤန့ၣ် ပှၤလၢသိၣ်လိတၢ်လၢပ ကတဲမးလၢပ KBC USA ပလံာ်စီဆှံကၠိ အ theology center အိၣ်ဒံးဘၣ်မ့ၢ် မ့ၢ်ဒၣ်ထဲပှၤလၢအသိၣ်လိတ့ၢ်ဒၣ်လၢ ကလီၤဝါလံာ်စီဆှံကၠိလၢ Asia ပပာ်ဖှိၣ်မၤသကိးက့ၤဒၣ် အဃိန့ၣ်ဒီး ဒ်သိးပတဲမ့ၢ်ကန့ၣ် ပှၤတအါကဲၣ်ဆိးဒံးဘၣ်, တၢ်ဖံးတၢ်မၤကနၣ်က့ပနူပနၢ်ဘၣ်တအါဒံးဘၣ်အဃိန့ၣ်ဒီး ပဘၣ်လဲၤကယီကယီမး, ပဆီလီၤမ့ၢ်အါန့ၣ်ဒီး ပဖီၣ်က့ၤတဝးဘၣ်န့ၣ်ဒီး အတၢ်သးဖျါဘၣ်. နာ်က့ဒီးလၢတၢ်သးအဖီခိၣ်န့ၣ်ဒီး လံာ်လဲၢ်ဆဲးလၤကလိလိကိးထီၣ်န့ၣ် ကရၢဖိကဲထီၣ်အနံၣ်လၢ 10 ဘျဲၣ်ဘၣ်လီၤ. အခီပညီပဆီထီၣ်မ့ၢ်လၢအိၣ်ဒီးကရၢမိၢ်ပှၢ် ပှၤမုၢ်ကရၢ အဝဲ ဒီးသးစၢ်ကရၢ ခဲအံၤကိးဝဲလၢပှၤဂုၤအကျိၤသးစၢ်ကရၢဒီး ခးတၢ်အဝံၤဒီးအီၤန့ၣ်လီၤ. အခံမးအဂၤယဲန့ၣ် ပသုးက့တခါတခါတခါ ဒီးဒ်ပတဲမ့ၢ်ကီးလီၤ. အဝဲအံၤန့ၣ် ယွၤပာ်လီၤပှၤဒ်ပှၤတကလုာ်အသိး, ဒ်ပမ့ၢ်ပှၤလၢအစူၢ်ထူနာ်ယွၤသ့ၣ်ညါယွၤအသိးန့ၣ်, တၢ်လၢယွၤဟ့ၣ်သးပှၤသုကဘၣ်လီၤမၢ်ဒ်န့ၣ်, ပတၢ်စူၢ်တၢ်နာ် ဒ်သိးပကျိာ်ပကျါပလံာ်ပလဲၢ်ပဆဲးပလၤ သုတလီၤမၢ်တဂ့ၤဒီး, လၢတၢ်အံၤအကျါန့ၣ်န့ၣ် လီၤဆီဒၣ်တၢ်လံာ်လဲၢ်ဆဲးလၤ မ့ၢ်တၢ်လၢဟံးဃာ်ဂၢၢ်ကျၢၤတၢ်တဖၣ်န့ၣ် အဃိန့ၣ်ဒီး ပှၤတနီၤတဲဝဲန့ၣ်ဖု, ဒီးပလဲၤလၢတၢ်လီၢ်တနီၤဒီး ပသရၣ်ဒိးပာ်စုတနီၤတဲ တလိၣ်ဘၣ် Sunday school အိၣ်လံ. ယတဲအီၤတဆိကမိၣ်ထံဝဲဘၣ်, အသရၣ်ဒိၣ်လၢအတဲတၢ်ဒီး ယဖိယလံၤကျါတဂၤလီၤ. အဃိန့ၣ် ယတဲအါအလီၢ်တအိၣ်ဘၣ်မး, တၢ်ပှၤတဂၤတဂၤတၢ်လဲၤခီဖျိဘၣ်ဃးဒီး ပတဲလၢ environment တၢ် experience တဒ်သိးဘၣ်, အဝဲတထံၣ်ဘၣ်, ယဲယထံၣ်တၢ်လၢကါဒိၣ်. အဃိန့ၣ်ဖဲစံယိၣ် သးဒီးဆီလီၤသး, ယကွၢ်တၢ်ခီ, နဆီလီၤသးဖဲတကးန့ၣ် အိၣ်ဒီးယဲၢ်နံၣ်ဃုနံၣ်နက့ၣ်နကီး တလၢတပှဲၤဒီးနအိၣ်တက့ၢ်တခီ အသ့န့ၣ်ယၤအိၣ်တဟးဂီၤဂၤလီၤဒီး, အဃိန့ၣ် တကဆီလီၤဝဲကျိတခါတခါဒုဒီး ပကဘၣ်လိၣ်အဃၣ်ဃုညါ, နာ်က့န့ၣ် လၢအပၢ်လၢယၤန့ၣ် ပမၤသကိးတၢ်, အပၢ်န့ၣ်ကဲတၢ်အိၣ်ဖှိၣ်တၢ်လၢခံန့ၣ် အကဲယတၢ်မိၢ်ဖိ, ယဲယကဲ evangelist တၢ်ဒီး လၢအတချုးဖးဒီးဒ်န့ၣ် ယလဲၤဝံၤဘၣ်ဒီးအမိၢ်ပၢ်, အဃိန့ၣ် ယဲယဝံၤဝီၤဝံၤဝီၤ, ပအိၣ်လၢ တၢ်ပှၤသးပှၢ်လီၤ အဝဲတခီလၢပှၤဒိၣ်ထီၣ်လီၤလီၤ, ဘၣ်တဘၣ်ဒီး ယမံၤဒုကနၢ်ဟူဘၣ်ဝဲတၢ်ဒီး ယကစၢ်ဒုတထံၣ်ဘၣ်ခီခီဘၣ်, နာ်က့န့ၣ် ဝဲခီန့ၣ် ပကွၢ်က့ၤလၢ branch တခါတခါတခါ အတၢ်ဟူးတၢ်ဂဲၤစံးညါ အဝဲမ့ၢ်ပှၤတဂၤလၢအသးစၢၢ်ဆၢ အလီၤစၢၤလၢအပၢ်, အတဲဒၣ်သ့ တဲဒၣ်မုာ် တဲဒၣ်ကဲ, နနာ်က့ၤနၤနါဘျဲၣ်ဝံၤ တဲတဲလၢပှၤကျါလီၤဝဲလီၤ. နာ်က့န့ၣ်ဒ်အတဲဝဲန့ၣ် အမၤဝဲ, တၢ်မၤလိလၢပှၤအီၣ်ဒီးလၢကဝီၤလၢကီၢ်န့ၣ် ဟးထီၣ်ခဲလၢာ်ကၠီ, အဃိန့ၣ် တၢ်အတဲဝဲက့ၤ, အမၤလိဝဲက့ၤ အမၤဝဲက့ၤန့ၣ် ယနာ်အီၤလၢအဝဲမ့ၢ်ပှၤတဂၤလၢနၢ်ပၢၢ်တၢ်မၤ, အဃိန့ၣ်လၢပစံယိၣ် လံာ်လဲၢ်ဆဲးလၤမူဒါခိၣ်န့ၣ် ယ့ၢ်ကူသရၣ်လီၤ, ဂ့ၤ, မၤဝဲသ့ မၤဝဲကဲ မၤဝဲဘၣ်, နာ်က့ဒီး ဒ်သိးပတဲမ့ၢ်ကီးန့ၣ် လၢတၢ်ဖံးတၢ်မၤန့ၣ် စးထီၣ်သီဒီးပှၤတကူတလၢဘၣ်အခီဖီခိၣ်ဒီး တပှၤန့ၣ်ပဘၣ်ဆီၣ်ထွဲလိာ်ပသး, တဘျီလၢတၢ်ဖံးတၢ်မၤဖီခိၣ်န့ၣ် တုၤလၢနမၤအါယၤ တဘျီနတဲဒၣ်အါက့ၤ, တမ့ၢ်တမ့ၢ်န့ၣ် လၢတၢ်ဒိၣ်ထီၣ်ထီအီၤန့ၣ် ပကဘၣ်နၢ်ပၢၢ်စၢၤလိာ်ပသး ပဘၣ်ဝံသးစူၤလိာ်သး ဘၣ်ဆီၣ်လီၤသး, လဲၤဒၣ်ဝဲ, ဘၣ်မနုၤဃိလဲၣ်န့ၣ် ပှၤတနီၤတဲလီၤ ဒ်သိး အဝဲ ပှၤတဲသရၣ်ဒိၣ်တဂၤန့ၣ်တဲ Sunday school အံၤ Sunday school ဒီးအဝဲန့ၣ် အကါဒိၣ်ယဲ အဝဲန့ၣ် ကိးဝဲလၢ Christian education, အဝဲန့ၣ်န့ၣ် လီၤဆီလၢသူၣ်ဂ့ၤသးကျိၤ, ပှၤတၢ်သ့နၢ်ပၢၢ်အါထီၣ်ထူကျိၤယွၤကထါ, ခီဖျိလၢတၢ်မၤလိလံာ်စီဆှံတၢ်သူၣ်ဝံၣ်သးဆၢတၢ်ထုကဖၣ်, မ့မ့ၢ်အဝဲတခါန့ၣ်ဘၣ်ဃးဒီးလၢ တမ့ၢ်ထဲသူၣ်လၢသးလၢၤဘၣ် လၢနီၢ်ခိနီၢ်ကီၢ်ကလုာ်ဂ့ၢ်ဝီ, အဝဲန့ၣ်တၢ်ဆဲးတၢ်လၤ လံာ်လဲၢ်ကျိာ်ကျး, တၢ်လၢတၢ်တခါန့ၣ်မ့ၢ်တၢ်လၢအကါဒိၣ်လီၤ. ဘၣ်မနုၤန့ၣ် ပယီၤဖိတဲညီနုၢ်ဝဲဒၣ် ဟီၣ်ခိၣ်ယူၢ်တလၢာ်ဘၣ်. ပှၤဟီၣ်ခိၣ်ဖိကဒဲဒဲမ့ၢ်ယူၢ်လီၤသးန့ၣ်လၢာ်, မြေမျိုလူမကုန်ဘူး တဲဝဲ, လူချင်းလူချင်းမျိုကုန်, လဲၤကွၢ်လၢဝ့ၢ်တကူၣ်, လဲၤကွၢ်ကီၢ်ဟီၣ်ကတၢၢ်လၢန့ၣ်ပၢ်န့ၣ်, ပှၤကညီ, ကူသိးပှၤကညီ, နတဲပှၤကညီတနီၤန့ၣ် အနၢ်တကူၣ်ဘၣ်, လၢဟံၣ်ပူၤနကွၢ်လီၤသီၣ်ထဲပယီၤကျိာ် အဝဲန့ၣ်န့ၣ် တမ့ၢ်လၢပှၤမၤဆူၣ်မၤနၢၤပှၤ ပှၤလၢပှၤကျါန့ၣ် ထီၣ်ကၠိထီၣ်ကမနုၤမလဲၤဒီး ယတဲက့ၤပှၤကညီကျိာ်မ့ၢ်ဆှး, တုၤလၢအကျိာ်လီၤမၤဘျီန့ၣ် ယန့ၣ်ကလုၢ်လီၤမး, အဃိန့ၣ် ပဟဲအိၣ်ဖဲအံၤန့ၣ် ဒ်သိးမ့ၢ်ကပနၢ်ဟူလံပတၢ်တဲဝဲန့ၣ်, တၢ်အဝဲအ nature environment ဒ်န့ၣ်လီၤ. ဖိသၣ်ဒူၣ်ဒီးန့ၣ် အဝဲသ့ၣ်အသးအမဲာ်အိၣ်ဒီးသီန့ၣ် အဝဲသ့ၣ်မၤကွၢ်တၢ်လ့ၤဝဲဒၣ်ခဲလၢာ်န့ၣ်, တၢ်လၢအဘူးဒီးအီၤန့ၣ် အဝဲသ့ၣ်ဟံးန့ၢ်ဝဲလီၤ. ပဝဲပကဲမိၢ်ကီၢ်ပအဲၣ်န့ၣ် တၢ်လၢတၢ်ဖံးလၢတၢ်မၤမလၢန့ၣ်, နဟံးန့ၢ်ဆၢန့ၢ်သၢလၢအဝဲသ့ၣ်ကဒိၣ်မး, တနံၤ 24 နၣ်ရံၣ်, လၢကၠိန့ၣ်တဂၤဒီး 8 နၣ်ရံၣ်, မံ 8 နၣ်ရံၣ်, ကဲအိၣ်ဒံး 8 နၣ်ရံၣ်ခီလဲၣ်, လၢလိာ်ခိၣ်လိာ်ကွဲအီၤဒီးဒ်လဲၣ်ဒ်လဲၣ်န့ၣ်, လိာ်ခိၣ်လိာ်ကွဲအီၤဒီး ကလီၤဝါ, ကွၢ်လီၤမ့ၢ်လဲၣ် ဖီထံသံးကလီၤဝါ, စီၤဝဲလၢခီန့ၣ်ဒီး လဲၤဖံးလဲၤမၤဖဲက့ၤန့ၣ် ပလီၤဘှံးလီၤတီၤ နကတဲယီၤပှၤကညီတၢ်တဘျီလၢ မ့ၢ်နမၤတအိၣ်ထီၣ်န့ၣ် လီၤဘှံးလီၤတီၤဒ် အဃိန့ၣ်ဒီး လၢတၢ်ဝဲအံၤအဖီခိၣ်န့ၣ်, ယနာ်လၢလံာ်လဲၢ်ဆဲးလၤအတၢ်ဖံးတၢ်မၤအံၤ, ကကဲထီၣ်က့ၤတၢ်မၤပှဲၤက့ၤ ပတၢ်လီၢ်ဖိလၢဖိဒီးမိၢ်ပၢ် ပကပလံာ်ပလဲၢ်ပဆဲးပလၤပကျိာ်အဝဲ အဃိဒီးတနံၤညါအံၤန့ၣ် လၢတၢ်ပျၢ်ကၠိကတီၢ်, ယဟဲထံၣ်ဘၣ်ဒီးယသးမုာ်ယသးခုလီၤ. မ့တမ့ၢ်တၢ်ဒိၣ်တမုၢ်မုၢ်န့ၣ် တလီၤမၢ်ဘၣ်. အိၣ်ဒ်ဆူညါခီန့ၣ်ကအါထီၣ် ပှၤသးစၢ်တဖၣ်ညီန့ၣ် ယတဲဝဲသ့ၣ်, ပှၤသူဖံးဝါဖံးပှၤအမဲရကၤဖိ, လၢဖးထီၣ်တသ့လၢတပျီၤဘၣ်. ပှၤ Spanish ဖိ, အဝဲသ့ၣ်ခီဒီးဖဲအံၤန့ၣ် ဘၣ်မၤလိလၢကလီၤဝါကျိာ်, အဃိန့ၣ် အဝဲသ့ၣ်မ့ၢ်ဟံးဃီၤအကျိာ်တသ့ဝဲခံကျိာ်, ဝဲပှၤကညီကျိာ်, ပမ့ၢ်ဟံးဃီၤပကျိာ်ကျိာ်တၢ်, လၢတၢ်ပမၤလိဖီခိၣ်န့ၣ် second language လၢပဂီၢ်န့ၣ် ကလီၤဝါကျိာ်, သၢကျိာ်တကျိာ် Spanish လၢအဝဲသ့ၣ်ပာ်ဝဲ second language လၢကီၢ်ကီၢ်, ပကန့ၢ်သၢကျိာ်, အခါမးတုၤလၢပ graduate ဒ်သိးလၢ high school မ့ၢ်ဂ့ၤ, လၢ university မ့ၢ်ဂ့ၤ, ပအိၣ်ဒီး certificate ဒ်သိးဒၣ်လဲာ်န့ၣ် ခီဖျိလၢ အဝဲသ့ၣ်အိၣ်ဝဲကျိာ်တကျိာ်မ့တမ့ၢ်ခံကျိာ်, ဝဲပအိၣ်ဒီးကျိာ်သၢကျိာ်န့ၣ်, အဝဲန့ၣ် ပအိၣ်ဒီးတၢ်ခွဲးတၢ်ယာ်လၢအဝဲသ့ၣ်အမဲာ်ညါလီၤ. အဃိန့ၣ်န့ၣ် USA နာ်က့ထဲသးယဖးဘၣ်ဘၣ်, အဝဲသ့ၣ်ပာ်ကဖၢလၢအသးလၢ အကီၢ်တဘ့ၣ်အံၤန့ၣ် အိၣ်ဒီး ပှၤကလုာ်သူဝဲဒၣ်မး ကျိာ် 200 ဘျဲၣ်ညါ လၢခဲလၢာ်ပပှၤကညီကျိာ်ပာ်, ပယီၤကျိာ်ပာ်ဆီကဲ ကလုာ်ဒူၣ်အကျိာ်, ဒ်ထံကီၢ်ဂၤအကလုာ်, ပာ်ကဖၢလၢသး, တကးဒံးဘၣ်ဒ်ပလဲၤလၢ office လၢရူလၢတ့ မနုၤမတၤန့ၣ်, အဝဲသ့ၣ်ဟံးဃာ်ဝဲဒၣ် အ choice လၢ ပမ့ၢ်လိၣ်ပကကိး interpreter, အဃိန့ၣ်ကျိာ်မ့ၢ်တၢ်အကါဒိၣ်လီၤ. အဃိဒီးပကလဲၤက့ၤလၢခံကတၢၢ်လီၤ. တၢ်ဝဲအံၤန့ၣ် တမ့ၢ်ထဲပမိၢ်ပပၢ်ပှၤကညီအဃိဒီး တၢ်လီၤစၢၤမိၢ်ပၢ်မိၢ်ပၢ်တၢ်ဟ့ၣ်သါဘၣ်, မ့ၢ်တၢ်ဟ့ၣ်သါလၢယွၤဟ့ၣ်ပှၤယွၤပာ်လီၤပှၤ, အဃိဒီးလၢပဖိပလံၤတဖၣ်အတၢ်ဒိၣ်ထီၣ်န့ၣ် သုတလီၤမၢ်တဂ့ၤ, မ့ၢ်လီၤမၢ်ခီကဖျါထီၣ်ကဒါက့ၤဒီး ဆ့ၣ်နီၤဒီးကအါထီၣ်က့ၤကလုာ်ကလုာ်န့ၣ် ယွၤပာ်လီၤဝဲလၢပဂီၢ်, ပကဟံးဃာ်ဂၢၢ်ကျၢၤ, ခီဖျိလၢလံာ်လဲၢ်ဆဲးလၤတၢ်ဖံးတၢ်မၤ, ပတၢ်အိၣ်ဖှိၣ်မိၢ်ပၢ်, ပကမၤသကိး မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်မး, တၢ်ဘျုး.